မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါယူၤထီၣ်သီ 10, ဒီးပကမၤလိသကိး လံာ် 2 မိၤၡ့ အဆၢဒိၣ် 22 အဆၢဖိ 1 ပလၢ 30 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နမ့ၢ်ပယွၤပကစၢ် ပစီၤပၤလီၤ. မံထွဲကွၢ်ထွဲနပၢနဆှၢနဆိၣ်ဂ့ၤပှၤ တကတီၢ်ဘၣ်တကတီၢ် စးထီၣ်လၢမိၢ်ပၢ်ဖံဖုအစိၤ တုၤလၢပဆၢပကတီၢ် 2021 နံၣ်အပူၤဒၣ်လဲာ်, ကစၢ်ဆှၢပှၤတသီဘၣ်တသီ တလါဘၣ်တလါ လၢတၢ်ဆူးတၢ်ဆါ တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်သူၣ်တမုာ်သးတမုာ် တၢ်သူၣ်ဖှီၣ်သးဖှီၣ်အပူၤ, ဒီးပလဲၤခီဖျိဘၣ်တၢ်သ့ၣ်တဖၣ်အံၤ ပှဲၤဒီးယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါဒီးတၢ်ဘျုးလီၤ. လၢတၢ်န့ၣ်အဃိသတးဒီးအကတီၢ်နၣ်ရံၣ် ပကတဲာ်ကတီၤပသးလၢပကမၤလိကစၢ်ယွၤအကလုၢ်ကထါ မ့ၢ်တၢ်သိၣ်တၢ်သီတၢ်မၤလိသ့ၣ်တဖၣ် အဃိသတးန့ၣ် ကစၢ်ယွၤဧၢ, အိၣ်ဒီးပှၤဆိၣ်ဂ့ၤက့ၤပှၤ ဖှံသးနၤခဲလၢာ် ပစံးဘျုးနၤထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ် 2 မိၤၡ့ အဆၢဒိၣ် 22 အဆၢဖိ 1 ပလၢ 31 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် စုလီၢ်ခီၣ်ခိၣ် ရ့လိာ်ထွဲ အခီပညီ နတၢ်စုလီၢ်ခီၣ်ခိၣ်ဒီးနတၢ်ရ့လိာ်ဘၣ်ထွဲလိာ်သးတဖၣ်အပူၤန့ၣ် တၢ်သိၣ်တၢ်သီလၢပှဲၤဝဲ, ဒ်သိးနသုတမၤကမၣ်ဘၣ်ပှၤဂၤတဂ့ၤ, ဒီးပှၤဂၤသုတမၤကမၣ်ဘၣ်နၤတဂ့ၤန့ၣ်န့ၣ်, အဝဲနစုလီၢ်ခီၣ်ခိၣ် ဒီးတၢ်လၢအအိၣ်ဒီးနၤ အဝဲသ့ၣ်တဖၣ်န့ၣ် ကစၢ်ယွၤ အိၣ်ဒီးတၢ်သိၣ်တၢ်သီလၢကဒီဒၣ်တၢ်လၢနဂီၢ် ဒီးကဒီဒၣ်တၢ်လၢပှၤဂၤအဂီၢ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 9 လီၤ. အဆၢဖိ 9 န့ၣ်စံးဝဲဒၣ် လၢကယဲၢ်တၢ်မၤကမၣ်တၢ်အဂ့ၢ် လၢဂီၤဖံးအဃိမ့ၢ်ဂ့ၤ, လၢကသ့ၣ်ယီၤအဃိမ့ၢ်ဂ့ၤ, လၢသိအဃိမ့ၢ်ဂ့ၤ, လၢတၢ်ကူတၢ်သိးအဃိမ့ၢ်ဂ့ၤ, လၢကယဲၢ်ပှၤလၢအဟါမၢ်လၢပှၤစံးလၢသါတၢ်အဃိမ့ၢ်ဂ့ၤ, ပှၤခံဂၤအကွီၢ်ဘၣ်ဟဲထီၣ်ဆူယွၤအအိၣ်လီၤ. ပှၤလၢယွၤစံၣ်ညီၣ်ဃာ်အီၤတဂၤန့ၣ် ဘၣ်ဟ့ၣ်က့ၤပှၤလၢအဃၢၤအတၢ်ခံစးလီၤ. အဃိသတးန့ၣ်ဒီး တၢ်ခဲလၢာ်ခဲဆ့န့ၣ် ကဘၣ်ဟဲထီၣ်ဆူကစၢ်ယွၤအအိၣ်, ဒီးကစၢ်ယွၤကစံၣ်ညီၣ်, ဒီးပှၤလၢအတၢ်ကမၣ်အိၣ်ဒၣ်န့ၣ် ကဘၣ်ဟ့ၣ်လီၤဝဲခံစးအံၤန့ၣ်လီၤ. မုၢ်မဆါတနံၤအံၤ ပအိၣ်မူပဝဲဒၣ်လၢတၢ်သိၣ်တၢ်သီသ့ၣ်တဖၣ်အါမးအဖီခိၣ်လီၤ. အခီပညီန့ၣ်န့ၣ် တၢ်ဖံးအီၣ်မၤအီၣ်သ့ၣ်တဖၣ်အိၣ်ဒီးတၢ်သိၣ်တၢ်သီ လၢနကဘၣ်ဖံးအီၣ်မၤအီၣ်စးဒ်လဲၣ်, ဆၣ်ဖိကီၢ်ဖိနမ့ၢ်ဘုၣ်အီၤဒီးအိၣ်ဒီးအနံၤစနံးစဲန့ၣ်ဘၣ်နီၤ, တၢ်သိၣ်တၢ်သီသ့ၣ်တဖၣ် တၢ်ဖိတၢ်လံၤ တၢ်ပီးတၢ်လီအ့ၣ်တၢ်သ့ၣ်တဖၣ်အံၤ အဃိသတးန့ၣ်ဒီး ဖဲအံၤန့ၣ်န့ၣ် တၢ်ဒီဒၣ်န့ၣ် ပတၢ်စုလီၢ်ခီၣ်ခိၣ် ပတၢ်ဖိတၢ်လံၤ တၢ်ပီးတၢ်လီတဖၣ်အံၤ အိၣ်ဝဲဒၣ်လၢတၢ်သိၣ်တၢ်သီအဖီခိၣ်န့ၣ်လီၤ. တၢ်သိၣ်တၢ်သီမ့ၢ်တဒီဒၣ်နၤန့ၣ် နမၤမနုၤမးတသ့, ကစၢ်ယွၤမ့ၢ်တဒီဒၣ်နၤ နမၤမနုၤမးတသ့ဘၣ်န့ၣ်လီၤ. တၢ်သိၣ်တၢ်သီတနီၤန့ၣ်ဃ့တၢ်, တနီၤန့ၣ်မၤလိာ်တၢ်, ဒီးတနီၤန့ၣ်စံၣ်ညီၣ်တၢ်လီၤ. ခီပညီန့ၣ် ခဲအံၤန့ၣ် နဘၣ်တၢၢ်အဲၣ်စံယ့, အဲၣ်စံယ့ခါနဘၣ်တၢၢ် မၤသးဒ်သိးပှၤတသ့ၣ်ညါနၤ, ပှၤသးဒ့ဒီလၢနဖီခိၣ် နအိၣ်မူ နဟံၣ်ဖိဃီဖိသ့ၣ်တဖၣ် နလဲၤအိၣ်လၢထံဂၤကီၢ်ဂၤမတၤမးတတၢၢ်အဲၣ်စံယ့, အဃိသတးန့ၣ်ဒီး လၢညါပှၤထူစံာ်ဖိယဲန့ၣ် ဘၣ်ဟ့ၣ်တၢ်ဝန်ကျင်, တနံၤတနံၤန့ၣ် ဘၣ်ဟ့ၣ်တၢ်ဝန်ကျင် ဒီးယတခွါဒၣ်တဲဒၣ်, ပမ့ၢ်မၤတၢ်လၢတၢ်စူၤအခါန့ၣ် ပမၤတၢ်မုာ်, ပမၤတၢ်လၢတၢ်ကိၢ်အခါန့ၣ် ပမၤတၢ်တမုာ်, ဒီးဖဲန့ၣ်အခါန့ၣ် ယသံကွၢ်ဒ်လဲၣ်ခီလဲၣ်, ယကနၣ် အဝဲကတိၤတၢ်တလိၤဘၣ်ယၤ, တၢ်ဂိၢ်တၢ်ကိၢ်အခါန့ၣ် နမၤတၢ် တၢ်ဃ့ဆိၣ်ဃ့ထီ တၢ်တဘၣ်စီၣ်ဘၣ်သွ့ ကပံာ်ဘၣ်ဘီတအိၣ် နမၤတၢ်ဒီးဘုဃုထွါလီၤဒီး တၢ်ကိၢ်အခါဒီး နကဘၣ်သးခုန့ၣ် အခဲ တၢ်ကိၢ်အခါန့ၣ် နမၤတၢ်တမုာ်ဧၢ, မ့မ့ၢ်တၢ်စူၤခါ နမၤတၢ်မုာ်, ဒီးယသံကွၢ်ဒီးအဝဲတဲဒၣ်လၢ တၢ်စူၤခါန့ၣ် အိၣ်ဒၣ်မူခိၣ်စူၤတၢ်စူၤလီၤ. အဝဲန့ၣ် နပဲာ်ပါတၢ်လၢမူခိၣ်ကျါထံကျါ ကပံာ်ဘၣ်ဘီကျါလီၤ. မ့မ့ၢ်တၢ်ယီၤခါန့ၣ် ကပံာ်ဘၣ်ဘီမ့ၢ်တအိၣ်စ့ၢ်မီၤန့ၣ်ဒီး ပဒိၣ်တဲနၤတၢ်ဝန်ကျင် နကဘၣ်ဟ့ၣ်ထဲလဲၣ်ထဲလဲၣ်ထဲလဲၣ်, နဘုအီၤန့ၣ် ကထွါထီၣ်တထွါထီၣ်, နဘၣ်ကိၢ်ဘၣ်ဂီၤဒၣ်ဒီး အဝဲတဲဒၣ်လၢ တၢ်ဝဲဆဲတၢ်သိၣ်တၢ်သီအဖီခိၣ်န့ၣ် နအိၣ်ဒီးတၢ်သူၣ်တမုာ်သးတမုာ်သ့ၣ်တဖၣ်လီၤ. အဃိသတးန့ၣ်ဒီး ပအိၣ်မူလဲၤခီဖျိဘၣ်တၢ်သ့ၣ်တဖၣ်အံၤ တၢ်ဝန်ကျင် လၢန့ၣ် ပြည်သူပိုင်သိမ်း ယဲန့ၣ်န့ၣ် ပှၤမၤ mission စ့ၢ်န့ၣ် ပှၤဘၣ်ထံးခဲလၢာ်ခဲဆ့ တၢ်ဒ်န့ၣ်အသိးသ့ၣ်တဖၣ်နီၤ ပှၤတရင်းပြည်သူပိုင်တဝီ ကီၢ်တကူၣ်ကရၢၢ်န့ၣ် တုၤမုၢ်မဆါညါ ဝံတူၢ်ဒံးဆ့ခါန့ၣ် တဲလၢကဟ့ၣ်နၤကဟ့ၣ်နၤ တုၤကဲနမၤတန့ၢ်ဒံး တၢ်သိၣ်တၢ်သီစ့ၢ်န့ၣ် အိၣ်အဆီဆီအဆီဆီ ဒီးကၠိကီၢ်ဧိၤ တၢ်မၤလိမၤဒိး တၢ်မၤလိမၤဒိးန့ၣ် လၢညါခီန့ၣ် ပမၤလိဒၣ်တၢ် ပှၤကညီကျိာ်တၢ်လၢခံန့ၣ် ဟဲလၢ communist စီးပွားရေးစနစ် socialist စီးပွားရေးစနစ် ပှၤကၠိဖိယဲန့ၣ်န့ၣ် အန့ၣ် ပှၤတရင်းပြည်သူပိုင်ကၠိဆၢဒီး ပတအိၣ်ဘၣ်အံၤလၢ mission ကၠိဆၢလၢ တၢ်ဘါသရိာ်ဆၢန့ၣ် ပှၤဒွဲၣ်ကွံာ်အီၤ တၢ်ဒ်န့ၣ်အသိးသ့ၣ်တဖၣ်အိၣ်ဒီး တၢ်မၤတံာ်တာ်ပှၤလၢအနံၣ် 70 အတီၢ်ပူၤ ဒီးလၢ Russia န့ၣ်န့ၣ် သရိာ်သ့ၣ်တဖၣ်န့ၣ် ဘၣ်တၢ်ကးတံာ်ဃီၤပၢၢ်တုၤလၢအနံၣ် 70 ဒီးလၢခံန့ၣ်ဒီးဘၣ်တၢ်အိးထီၣ်က့ၤဝဲလီၤ. ပမ့ၢ်မၤတၢ်ဒဲးဘးန့ၣ်ဒီး တၢ်သိၣ်တၢ်သီန့ၣ် ဃ့ပှၤလီၤ. တဘျီတခီၣ်န့ၣ် ပတမၤကမၣ်တၢ်နီတမံၤဖဲန့ၣ် တၢ်သိၣ်တၢ်သီဟဲထီၣ်လၢပဂီၢ် ဒ်သိးပတၢ်အိၣ်မူကကီကခဲဒီးကဃံးအသးအံၤန့ၣ်လီၤ. ဘၣ်ဆၣ်က့န့ၣ်ဒီး လံာ်စီဆှံတဆၢဒိၣ်အညါပူၤန့ၣ် ပာ်ဖျါထီၣ်ဝဲဒၣ်လၢ ကစၢ်ယွၤအိၣ်ဒီးအတၢ်သိၣ်တၢ်သီလၢအဒိဒၣ်တၢ်သ့ၣ်တဖၣ်အံၤန့ၣ်လီၤ. တၢ်မၤလိတၢတမံၤန့ၣ်မ့ၢ်ဝဲဒၣ် တၢ်ဖိတၢ်လံၤစံၣ်ပှဲၤလီၤ. တၢ်ဖိတၢ်လံၤ မဲာ်တဲးလဲး အဂီၢ်ဂီၢ်ဒူၣ်ဂီၢ်ဖံး သိမဲာ်တဲးလဲးသ့ၣ်တဖၣ် ဒီးစံၣ်လီၤပှဲၤလီၤဒီးစပံးလီၤဆၢန့ၣ် ကယဲၢ်ကမၣ်ယွၤစံၣ်ညီၣ် အခီပညီ နမ့ၢ်လဲၤကမၣ် မၤကမၣ်ပှၤဂၤအတၢ်အဃိသတးန့ၣ် ကစၢ်ယွၤကစံၣ်ညီၣ်တၢ်အံၤန့ၣ်လီၤ. အဝဲအံၤန့ၣ်န့ၣ် ဖဲအံၤန့ၣ် ကသ့ၣ်ယီၤမ့ၢ်ဂ့ၤ ဂီၤဘူၣ်ဂီၤဖံးသိယဲန့ၣ် တၢ်မ့ၢ်ဃုာ်န့ၢ်အီၤ ဒီးအဝဲတၢ်စံၣ်ညီၣ်အိၣ်လီၤ. ဒီးစံၣ်လီၤပှဲၤလီၤစပံးလီၤ အဝဲဆဲမ့ၣ်အူမ့ၢ်အီၣ် ဒီးပှၤလၢအဒွဲၣ်မ့ၣ်အူတဂၤန့ၣ် အဝဲန့ၣ်ကဘၣ်လီၢ်က့ၤဝဲလီၤ. ဒီးပှၤလၢပာ်စ့ တၢ်ဖိတၢ်လံၤလၢပှၤဂၤအိၣ်ဒီးအဝဲန့ၣ် တၢ်မ့ၢ်ဟါမၢ်အဃိသတးန့ၣ် အဝဲအံၤန့ၣ်န့ၣ် အိၣ်ဒီးအပှ့ၤအကလံၤသ့ၣ်တဖၣ်လီၤ. အဆၢဖိ 1 ပလၢအဆၢဖိ 15 အံၤန့ၣ်လီၤ. အဆၢဒိၣ် 22 အဆၢဖိ 1 ဒီးဆူညါန့ၣ် ဂီၤဖံးတဒုဂ့ၤဂ့ၤ, သိတဒုဂ့ၤဂ့ၤ, ပှၤမ့ၢ်ဟုၣ်ဝဲဒီးမၤသံအီၤမ့ၢ်ဂ့ၤ, ဆါကွံာ်အီၤမ့ၢ်ဂ့ၤ, ဘၣ်ဟ့ၣ်က့ၤဂီၤဖံးတဒုအဂီၢ်, ဒီးသိလွံၢ်ဒုလၢသိတဒုအဂီၢ်လီၤ. ဂီၤဖံးယဲၢ်ဒု, ဒီးဂီၤဖံးတဒုအဂီၢ်, ဒီးသိလွံၢ်ဒုလၢသိတဒုအဂီၢ်လီၤ. အခီပညီန့ၣ်န့ၣ် လံာ်စီဆှံညါပူၤန့ၣ် ဘၣ်တၢ်ကွဲးအသးပတုၤလၢသိတဒု ဂီၤဖံးတဒု အဝဲဆဲန့ၣ်လီၤ. ပှၤကညီအတၢ်အိၣ်မူန့ၣ် လုၢ်ဒိၣ်ပှ့ၤဒိၣ်တၢ်သ့ၣ်တဖၣ်အံၤ, ပှၤဟုၣ်တၢ်န့ၣ် မ့ၢ်ဘၣ်တၢ်ထံၣ်အီၤလၢအဘၢၣ်ဖျိတၢ်အဖၢမုၢ်ဒီးကဘၣ်တၢ်ကျီကွံာ်အီၤ ဒီးသံဝဲဒီးတၢ်သွံၣ်တအိၣ်ဘၣ်လၢအဃိဘၣ်. အဆၢဖိ 4 အံၤန့ၣ် စံးဝဲဒၣ်လၢ တၢ်မ့ၢ်ထံၣ်န့ၢ် တၢ်လၢအဟုၣ်ဝဲ သမူဒံးလၢအစုပူၤ သပှၢ်တၢၢ်ဒီးဂီၤဖံးမ့ၢ် ကသ့ၣ်ယီၤမ့ၢ် သိမ့ၢ်ဂ့ၤ, ဘၣ်ဟ့ၣ်က့ၤတၢ်ခံစးလီၤ. အဝဲ ဝံၤဒီးန့ၣ်န့ၣ် ပှၤမ့ၢ်ဒုးအီၣ်စံၣ်လီၤမ့ၢ်ဂ့ၤ, စပံးလီၤမ့ၢ်ဂ့ၤ, ဒီးဒုးနုာ်အဆၣ်ဖိကီၢ်ဖိလၢပူၤမ့ၢ်ဒုးအီၣ်ဝဲ လၢပှၤစပံးလီၤ လၢတၢ်ဂ့ၤကတၢၢ်လၢအစပံးလီၤဒၣ်ဝဲအပူၤဒီး တၢ်ဂ့ၤကတၢၢ်လၢအစပံးလီၤဒၣ်ဝဲအပူၤန့ၣ်ဒီးဘၣ်ဟ့ၣ်က့ၤလီၤ. ဝံၤဒီးမ့ၣ်အူမ့ၢ်အီၣ်, မ့ၣ်အူမ့ၢ်ကဲထီၣ် ဒီးလၢသ့ၣ်တၢ် ဒီးဘၣ်လၢတၢ်ဆူၣ်တၢ်မဲ ဒီးဘုကဒိၣ်ပာ်ဖှိၣ်တၢ်မ့ၢ်ဂ့ၤ, ဘုတကူဒံးဘၣ်မ့ၢ်ဂ့ၤ, စံာ်ပူၤမ့ၢ်ဂ့ၤ, မ့ၣ်အူမ့ၢ်အီၣ်ကွံာ်အီၤဒီးပှၤလၢအဆိၣ်ကဲၤမ့ၣ်အူတဂၤန့ၣ် ကဘၣ်ဟ့ၣ်တၢ်ထဲသိးသိးလၢလၢပှဲၤပှဲၤလီၤ. ပှၤမ့ၢ်ပာ်ပှၤလၢအဃၢၤစ့မ့ၢ်ဂ့ၤ, တၢ်ဖိတၢ်လံၤမ့ၢ်ဂ့ၤ, ပှၤနလဲၤပာ်ဒီးတၢ်ဖိတၢ်လံၤန့ၣ် ဟါမၢ် အဃိသတးန့ၣ်န့ၣ်ဒီး အဝဲန့ၣ် အိၣ်ဒီးအတၢ်စံၣ်ညီၣ်သ့ၣ်တဖၣ်လီၤ. အဃိသတးဒီး ကယဲၢ်တၢ်မၤကမၣ်တၢ်ခဲလၢာ်အဃိန့ၣ်န့ၣ် အိၣ်ဒီးအတၢ်စံၣ်ညီၣ်သ့ၣ်တဖၣ်အံၤန့ၣ်လီၤ. အဃိသတးန့ၣ်ဒီး ကစၢ်ယွၤန့ၣ်အိၣ်ဒီး property rights ပှၤတဂၤအတၢ်ဖိတၢ်လံၤအတၢ်ပီးတၢ်လီ နစံၣ်လီၤပှဲၤလီၤ, မ့ၣ်အူမံမၤဟးဂီၤ, မ့တမ့ၢ်ဒီးဂီၤဘူၣ်ဂီၤဖံးမံမၤဟးဂီၤ, အဝဲန့ၣ် အဝဲစန့ၣ် protection သ့ၣ်တဖၣ် အိၣ်ဝဲဒၣ်အံၤန့ၣ်လီၤ. တၢ်မၤလိခံမံၤတမံၤန့ၣ်မ့ၢ်ဝဲဒၣ် ရ့လိာ်ဘၣ်ထွဲမၤဘူၣ်ဘါ န့ၢ်ဘျုးစီဆှံယွၤမဲာ်ညါ, အဃိသတးန့ၣ်ဒီး တၢ်လၢနကဘၣ်မၤန့ၣ်မ့ၢ်ဒၣ် ရ့လိာ်ဘၣ်ထွဲ ဒီးန့ၢ်ဘျုးန့ၢ်ဖှိၣ်လၢကစၢ်ယွၤ ဒီးနကဲထီၣ်ပှၤစီဆှံန့ၣ်လီၤ. အဆၢဖိ 16 ပတုၤလၢအဆၢဖိ 31 န့ၣ်လီၤ. ဒီးပှၤမ့ၢ်ကလံၤန့ၢ်ပိာ်မုၣ်လိၤဘိ လၢအတဘၣ်အဲၣ်တီအီၤတဂၤ, ဒီးမံဃုာ်ဒီးအီၤ, ဒီးအဝဲဒၣ်ဘၣ်ပှ့ၤက့ၤအီၤလၢအမါအဂီၢ်သပှၢ်ကတၢၢ်လီၤ. အဝဲန့ၣ် J. Vernon McGee န့ၣ် အဝဲတဲတၢ် rape လီၤ. ပှၤမၤတရီတပါပှၤမး နတဘၣ်ဟံးန့ၢ်က့ၤအီၤလီၤ. ဒ်သိးအကဟ့ၣ်အီၤလၢအမါန့ၣ် အပၢ်မ့ၢ်ဂ့ၢ်လိာ်ဝဲသပှၢ်တၢၢ်ဒီးဘၣ်လိာ်စ့ လီတယၢၢ်ပှဲၤသိးသိးဒီးပိာ်မုၣ်လိၤဘိအပှ့ၤန့ၣ်လီၤ. အခီပညီန့ၣ်န့ၣ် အပၢ်အီၤန့ၣ် ပှၤဟဲမၤတရီတပါဖိမုၣ်ဒီးအပၢ်န့ၣ် မ့ၢ်တဘၣ်သးအဃိသတးန့ၣ်ဒီး ပှၤလၢမၤတရီတပါတၢ်တဂၤန့ၣ် အဝဲဘၣ်လိာ်က့ၤဝဲဒၣ်ပိာ်မုၣ်ဝဲအတၢ်ကၢပှ့ၤကၢကလံၤအသိးန့ၣ်လီၤ. ဝံၤဒီးန့ၣ်န့ၣ် ပိာ်မုၣ်လၢအမၤကဒါပှၤမဲာ်န့ၣ် ဒုးမူအီၤတဂ့ၤ. အဝဲ sorcerers ဒီးပှၤဃိာ်တၢ်ယီတၢ် ပှၤထံၣ်ပှၤသံအကလၤယဲန့ၣ်န့ၣ် ပိာ်မုၣ်လၢအမၤကဒါပှၤမဲာ်ဒုးမူ တဘၣ်ဒုးမူအီၤဘၣ်ဒီး ပှၤလၢအမံဃုာ်ဒီးအၢၣ်ဒီးဆၣ်ဖိကီၢ်ဖိတဂၤလၢ်လၢ်န့ၣ် ကဘၣ်တၢ်မၤသံအီၤသပှၢ်ကတၢၢ်လီၤ. ဒီးပှၤလၢအလုၢ်တၢ်လၢကစၢ်အဂၤတဂၤလၢအတမ့ၢ်ဘၣ်ယွၤန့ၣ် ကဘၣ်တၢ်မၤဟးဂီၤကွံာ်အီၤသပှၢ်ကတၢၢ်လီၤ. လၢညါခီန့ၣ် တဲဒၣ်လၢအိၣ်ဒီးကစၢ်အဂုၤအဂၤလၢယမဲာ်ညါတဂ့ၤ, နတ့တၢ်ဂီၤတၢ်ဖီၣ်အခဲန့ၣ် ပှၤမံဘါထီၣ်ကစၢ်အဂၤလၢအတမ့ၢ်ယွၤန့ၣ်န့ၣ် အဝဲကဘၣ်တၢ်မၤသံအီၤ. ခီပညီန့ၣ်န့ၣ် တၢ်သိၣ်တၢ်သီဝဲဆဲန့ၣ် ဃ့ၢ်ထီၣ်, ပနတပိာ်ထွဲဒီးတသ့ဘၣ်. နမ့ၢ်တီဒီးကစၢ်ယွၤဒီးနဘၣ်ပိာ်ထွဲလီၤ. ပှၤတဝီဘိန့ၣ် မၤအၢမၤသီအီၤတဂ့ၤ. အဆၢဖိ 21 မၤအၢမၤသီပှၤတဝီ, သုမ့ၢ်တ့ၢ်ပှၤတခီဘိအဖိလၢကီၢ်အဲၤကူပတူးအပူၤလီၤ. ပှၤမုၣ်ကမဲဒီးပှၤဖိၣ်ဃဲန့ၣ် မၤနးမၤဖှီၣ်တဂ့ၤ. အဝဲဆဲန့ၣ် နတဘၣ်မၤနးမၤဖှီၣ် ပှၤမုၣ်ကမဲပှၤဖိၣ်ဃဲသ့ၣ်တဖၣ်ဘၣ်. ဒီးကကိးထီၣ်, ဒီးယကဒိကနၣ်သပှၢ်တၢၢ်လီၤ. ဒီးယသးထီၣ်ကကဲထီၣ်, ဒီးကမၤသံသုလၢနး, ဒီးသုမါကကဲထီၣ်မုၣ်ကမဲ, ဒီးသုဖိကကဲထီၣ်ဖိၣ်ဃဲန့ၣ်လီၤ. နမ့ၢ်ဒုးလိၣ်တၢ်လၢပှၤမီၢ်အဃိသတးန့ၣ်ဒီး အဝဲန့ၣ်န့ၣ် ဒ်ပှၤလၢအဟံးန့ၢ်စ့အ့ၣ်တဂ့ၤ, ပာ်စ့အ့ၣ်လၢအလိၤတဂ့ၤ, နတဘၣ်ဟံးန့ၢ်စ့အ့ၣ်ဘၣ်, နဘၣ်ဒုးလိၣ်ကလီလီၤ. နမ့ၢ်ဟံးန့ၢ်ဟံးကီဃာ်ပှၤလၢနဃၢၤအယာ်ဒီး အခီပညီန့ၣ်န့ၣ် တုၤမုၢ်လီၤနုာ်ဒီးနဘၣ်လဲၤဟ့ၣ်အီၤလီၤ. ဒီးအဆၢဖိ 27 အကတၢၢ်ဖိန့ၣ်စံးဝဲဒၣ်လၢ ယဲဒၣ်အံၤ ယဟ့ၣ်ဘျုးဟ့ၣ်ဖှိၣ်လီၤ. ကစၢ်ယွၤဟ့ၣ်ဘျုးဟ့ၣ်ဖှိၣ်တၢ်အဃိသတးန့ၣ်ဒီး ပဘၣ်မ့ၢ်ပှၤလၢအမၤဘျုးမၤဖှိၣ်တၢ်လီၤ. ဒ်သိးနကမၤဘူၣ်တၢ်လၢနတၤသၣ်အဆိအတၢ် လၢတၢ်ပှဲၤလၢနစပံးထံနသိအဆိန့ၣ်ဒီး သုးနံၤသုးသီတဂ့ၤ. အခီပညီန့ၣ်န့ၣ် တၤသၣ်အဆိ စပံးထံအဆိ တၢ်ဝဲဆဲနဘၣ်မၤဘူၣ်အီၤ နတဘၣ်သုးနံၤသုးသီဘၣ်, မၤအီၤစ့ၢ်ကီး ချ့ချ့စ့ၢ် ဒ်န့ၣ်အသိး နဘၣ်မၤဒီးနဂီၤဖံး ဒီးနသိတဖၣ်လီၤ. 7 နံၤကအိၣ်ဒီးအမိၢ်, ဒီး 8 နံၤတနံၤန့ၣ် နဘၣ်ဟ့ၣ်အီၤလၢယၤလီၤ. ဒီးသုဘၣ်ကဲထီၣ်ပှၤစီဆှံလၢယဂီၢ်လီၤ. တၢ်ညၣ်လၢဆၣ်ဖိကီၢ်ဖိအ့ၣ်ဖီန့ၣ်အီၤတဂ့ၤ, ကွံာ်က့ၤကွံာ်အီၤဆူထွံၣ်အအိၣ်တက့ၢ်. အခီပညီ နတဘၣ်အီတၢ်လၢအသံ, တၢ်အသံဘၣ်, တၢ်လၢအသွံၣ်အိၣ်လၢအပူၤန့ၣ် နတဘၣ်အီဘၣ်န့ၣ်လီၤ. အဃိသတးန့ၣ်ဒီး အခီပညီန့ၣ် ပှၤလၢအဟုၣ် ပှၤလၢအလုၢ်တၢ်လၢကစၢ်အဂၤယဲန့ၣ်န့ၣ် ကဘၣ်တၢ်မၤသံအီၤလီၤ. ပှၤတခီဘီမုၢ်ဖိန့ၣ်န့ၣ် တဘၣ်မၤတရီ ပှၤမုၣ်ကမဲဖိၣ်ဃဲ ဒီးပှၤဖိယာ်ဖိန့ၣ် နကဘၣ်ဟ့ၣ်ဘျုးဟ့ၣ်ဖှိၣ်အီၤလီၤ. ဝဲၢ်ကိးအတၢ်ဟ့ၣ်ယဲန့ၣ် နဘၣ်ဟ့ၣ်ဆူကစၢ်လၢနတဘၣ်သုးနံၤသုးသီဘၣ်. ဒီးနဘၣ်ကဲထီၣ်ပှၤစီဆှံတကလုာ်လၢကစၢ်ယွၤအဂီၢ်လီၤ. အခီပညီ ခီဖျိနအိၣ်မူပိာ်ထွဲမၤလၢပှဲၤတၢ်သိၣ်တၢ်သီသ့ၣ်တဖၣ်အဃိသတးန့ၣ်ဒီး နကမ့ၢ်ပှၤစီဆှံတကလုာ်လၢကစၢ်ယွၤအလၤကပီၤအဂီၢ်အံၤန့ၣ်လီၤ. ဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နကလုၢ်နကထါ နတၢ်မၤလိာ်သ့ၣ်တဖၣ်သိၣ်လိပှၤအါမံၤ, ဒ်သိးပတၢ်အိၣ်မူကလၢထီၣ်ပှဲၤထီၣ်ဒီး သုတမၤကမၣ်ဘၣ် ပှၤလၢပခိၣ်ပဃၢၤတဂ့ၤဒီးအဒိၣ်ကတၢၢ် သုတမၤကမၣ်ဘၣ် ပှၤဖှီၣ်ဖိယာ်ဖိ ပှၤမုၣ်ကမဲဖိၣ်ဃဲဒီးပှၤတခီဘီမုၢ်ဖိ ဒီးပှၤဂံၢ်စၢ်ဘါစၢ်တဂ့ၤလီၤ. မ့ၢ်တၢ်န့ၣ်အဃိသတးဒီးမၤစၢၤက့ၤပှၤ မုၢ်မဆါတနံၤအံၤ ပှၤလၢအအိၣ်ဒီးတၢ်စုတၢ်ကဝဲၤသ့ၣ်တဖၣ် မၤနၢၤဝဲပှၤလၢတၢ်စုကဝဲၤတအိၣ်သ့ၣ်တဖၣ်, ပှၤလၢအအိၣ်ဒီးတၢ်သိၣ်တၢ်သီသ့ၣ်တဖၣ်, မၤနၢၤပှၤလၢအတအိၣ်ဒီးတၢ်သိၣ်တၢ်သီသ့ၣ်တဖၣ်အဃိသတး ကစၢ်ယွၤဧၢ, တၢ်တသီတလိၤအိၣ်ဝဲအါမး, လၢမုၢ်မဆါတနံၤညါအဃိသတးဒီး လိၣ်ဘၣ်ဝဲဒၣ်လၢ ပကအိၣ်မူဒ်ကစၢ်ယွၤအတၢ်သိၣ်တၢ်သီအတၢ်မၤလိာ် ပကတိၤန့ၣ်ဒီး ပကကဲထီၣ်ပှၤစီဆှံတကလုာ်လၢကစၢ်ယွၤအဂီၢ်ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.